တဟါညါအံၤ လၢဒူၣ်ဖိထၢဖိ ဘၣ်ဟံးန့ၢ်ဝဲဒၣ်တၢ်ရဲၣ်လီၤကျဲၤလီၤ လၢခရံာ်ဖိအဂံၢ်ဃီဖိအနွံန့ၣ်, ပဝဲဒူၣ်ဖိထၢဖိ လၢပဝဲဒၣ်လၢကၠိကရၢၢ် ပှၤဟ့ၣ်ပှၤလၢအဆိကတၢၢ်, ဒီးအဆိကတၢၢ်အဃိန့ၣ် ပဝဲသ့ၣ်တဖၣ် ပသးခုန့ၣ် အဂ့ၢ်ဒ်လဲၣ် လၢခရံာ်ဖိအဂံၢ်ဃီဖိအနွံ ပဝဲပစံးဒံးအခါဒုး ခရံာ်ဖိအဂံၢ်ဃီဖိအနွံမ့ၢ် မ့ၢ်ဘၣ်တၢ်ပျီၢ်ဘၣ်ပှၤဒိၣ်မး, ဘၣ်မနုၤလဲၣ် ပသးဝံၣ်သရၣ်ဒီပုၢ်ဝဲၢ်အဂၤ 10 ဒီးအမိၢ်အပၢ်, ဒီးပသ့ၣ်နီၣ်ဒ်တၢ်သးဝံၣ်လၢပသးဝံၣ်မဲာ်ညါ ခရံာ်မ့ၢ်ပခိၣ်သးဘိ, ပသးဝံၣ်အီၤ ဖဲန့ၣ်အခါဒ်ပနၢ်တပၢၢ်ကစီၣ်ဘၣ်. ဘၣ်ဆၣ်ခဲအံၤ လၢယကဲထီၣ်က့ၤပၢ် လၢနီၢ်ခိမ့ၢ်ဂ့ၤ, လၢနီၢ်သးမ့ၢ်ဂ့ၤ, ပအဲၣ်ဒိးက့ၤသးဝံၣ်က့ၤ တၢ်သးဝံၣ်တယုၢ်န့ၣ် လၢမ့ၢ်ခရံာ်မ့ၢ်ပခိၣ်သးဘိလီၤ. လၢမဲာ်ညါအမူးဒီးလၢခံအမူးမ့ၢ်တၢ်မနုၤ ကကွၢ်ကီအသးလဲၣ်ဒ်ပတသ့ၣ်ညါဘၣ်ဆၣ်, အခဲတချုးလၢပလဲၤလၢတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါဒံးဘၣ်ဒီး ပဝဲသ့ၣ်တဖၣ်ပဒူၣ်ဖိထၢဖိ, ဒီးပဝဲလၢအိၣ်လၢသရိာ်ဖံသ့ၣ်တဖၣ် ပဃ့လၢပကသးဝံၣ်စံးထီၣ်ပတြၢၤသကိးကစၢ်ယွၤ, တၢ်သးဝံၣ်လၢအမ့ၢ်ဒၣ် ခရံာ်မ့ၢ်ပခိၣ်သးဘိ ဒီးမ့ၢ်တၢ်သးဝံၣ်အဖျၢၣ်လၢကတိၤတၢ်ဒီးပှၤမုာ်ဒိၣ်မး အဃိသတးန့ၣ် အခဲအံၤ ပကွဲမုာ်ပဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကၠိကရၢၢ်ပာ်ဒုးလၢအမူဖိခဲလၢာ်ခဲဆ့ လၢအပၢ်အမိၢ်ဒီးပဝဲသ့ၣ်တဖၣ်ဟံၣ်ဖိဃီဖိ စံးဘျုးဘၣ် ပဟံၣ်ဖိဃီဖိဒိၣ်မး ဒီးပဒီပုၢ်ဝဲၢ်သ့ၣ်တဖၣ် လၢပမၤသကိးဘၣ်တၢ် လၢတၢ်သူၣ်ဝံၣ်သးဆၢစံးထီၣ်ပတြၢၤကစၢ်ယွၤအံၤန့ၣ်လီၤ. တၢ်လၢဟံၣ် ပကထံၣ်ဘၣ်ဒၣ်လၢလံာ်ဧ့ၤဘြံၤပူၤန့ၣ်တဲဒၣ်, ဟံၣ်န့ၣ် ဘၣ်ပှၤတ့အီၤအိၣ်တဂၤဂၤလီၤ. ဘၣ်ဆၣ်ပှၤလၢအသူၣ်ထီၣ်တၢ်ခဲလၢာ်န့ၣ် မ့ၢ်ဒၣ်ယွၤလီၤ. အဃိန့ၣ် ပမ့ၢ်လဲၤဝဲဒၣ်လၢကလၤသူကီၢ်တၢ်လီၢ်ကတီၤလၢအမံၤဟူသၣ်ဖျါလၢကိးဒၣ်လၢ Taj Mahal, Taj Mahal အဝဲဒၣ်န့ၣ်မ့ၢ်ဝဲဒၣ်ကလၤသူအစီၤပၤဖးဒိၣ်တဂၤ အဲၣ်ဘၣ်ဝဲဒၣ်အမါဒိၣ်မး ဒီးဝဲဒၣ်ဘှီန့ၢ်ဝဲဒၣ်အကူၣ်ဖးဒိၣ်ကံတဖျၢၣ်န့ၣ် တုၤဒၣ်လဲာ်လၢ ပမ့ၢ်တဲလၢ တၢ်လီၢ်ကမၢကမၣ်အကျါပာ်လီၤ. ဘၣ်ဆၣ် Taj Mahal အပူၤ မ့ၢ်တၢ်သူၣ်ထီၣ်တဖျၢၣ်လၢဃံလၤလီၤ. တဲဝဲဒၣ်ပှၤဘှီတၢ်န့ၣ် စဲးယၤဒၣ်လဲာ်တဖျါဘူး ဘၣ်ဆၣ်ပှၤဘှီတၢ်ဝံၤပှၤမၤသံအီၤခဲလၢာ်ခဲဆ့, ဒီးပထံၣ်ဘၣ်ဝဲဒၣ်လၢ Taj Mahal အတၢ်သူၣ်ထီၣ်လၢအမ့ၢ်ဒၣ် အမါအတၢ်သွၣ်ခိၣ်အံၤန့ၣ် နလဲၤနုာ်န့ၣ်အိၣ်ဒၣ်အတၢ်အဃံအကွဲသ့ၣ်တဖၣ်လီၤ. ပဝဲပှၤစူၢ်က့ၤနာ်က့ၤတၢ် ပကိးဝဲဒၣ်လၢခရံာ်ဖိဟံၣ်ဖိဃီဖိန့ၣ် တမ့ၢ်ဒၣ် house, တမ့ၢ်ဒၣ် building, မ့ၢ်ဒၣ် home. အဃိန့ၣ် တချုးလၢပလဲၤဒ်လၢပတၢ်ကစီၣ် လၢတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ တၢ်ဟ့ၣ်ဂံၢ်ဟ့ၣ်ဘါဒံးဘၣ်ဒီး တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤအီၤအဆံးမံၤ, တၢ်လၢပတဲအဆံးမံၤန့ၣ် ဘၣ်ဆၢဘၣ်ကတီၢ် ချုးဆၢချုးကတီၢ်န့ၣ် တၢ်လၢ home န့ၣ်မ့ၢ်ဒၣ်တၢ်ကတိၤလွံၢ်ဖျၢၣ် လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ကဘၣ်မၤသ့ၣ်နီၣ်ထီၣ်က့ၤသး တဟါညါဒ်ပာ်လီၤပမၤသ့ၣ်နီၣ်ထီၣ်က့ၤပသးလီၤ. တၢ်ကတိၤတၢတဖျၢၣ် တၢ်လၢဟံၣ်န့ၣ် မ့ၢ်ဝဲဒၣ်မူခိၣ်ကဒုလီၤ. မ့ၢ်ဝဲဒၣ် H heaven ဟံၣ်လၢအမုာ်န့ၣ် လီၤဂာ်ဒီးမူခိၣ်ကဒုလီၤ. ဟံၣ်ဖိဃီဖိတဂၤဒီးတဂၤအိၣ်ဒီးတၢ်အဲၣ်တၢ်မၤစၢၤလိာ်သးလီၤ. ပဝဲပှၤ Asia ပဝဲပှၤလၢကီၢ်မုၢ်ထီၣ်တပၤန့ၣ် ပအိၣ်ဒီးဟံၣ်အက့ၢ်အဂီၤဖျါဃံလၤမး, ဖံဖု, မိၢ်ပၢ်, ဖိလံၤ, တနီၤအိၣ်တုၤလၢလိၤသ့ၣ်တဖၣ်လီၤ. မုာ်ခဲလၢာ်, ဒီးအအံၤနမၤန့ၢ်တၢ်အစၢဖဲနလဲၤလၢထံဂၤကီၢ်ဂၤ ကလီၤဝါဒီးတပှ့ၤဟံၣ် ဘၣ်ဆၣ်ပဝဲပှၤကညီတကလုာ် လဲၤတုၤလၢထံဂၤကီၢ်ဂၤန့ၣ် တၢ်နအိၣ်န့ၢ်ကၢ family ထဲန့ၣ် ကလီၤဝါန့ၣ် four bedroom, three bedroom အိၣ်လီၤသၢဂၤလီၤ. Four bedroom အိၣ်လွံၢ်ဂၤ, ကါအိၣ်လွံၢ်ခိၣ် အိၣ်လွံၢ်ဂၤ, ခီဖံးအိၣ်ဒုးအိၣ်ပီန့ၣ်, မ့မ့ၢ်ပှၤကညီတမျိုး ဟံၣ်ခံကတြၢအိၣ်ခံဒူၣ် ဟံၣ်ခံကတြၢအိၣ်ခံဒူၣ်, ဒီးအီၣ်န့ၣ်အီၣ်ဒၣ်တၢ်မနုၤတၢ်အီၣ်လဲၣ်န့ၣ် အီၣ်ဒၣ်ပှၤကညီတၢ်အီၣ်အဃိန့ၣ် မ့ၢ်ဃိပှ့ၤဟံၣ်န့ၣ် နပှ့ၤကန့ၢ်န့ၣ်, တၢ်ဟံၣ်တဖျၢၣ်နအိၣ်ခံဒူၣ်န့ၣ် လၢန့ၣ်အီၤပှၤအိၣ်ဒၣ်သၢဂၤလွံၢ်ဂၤ, အဃိန့ၣ် ပထံၣ်ဘၣ်ဝဲဒၣ် ဟံၣ်မုာ် နအိၣ်အီၤပျီလီၤ. အဃိသတးပှၤကညီတၢ်ကတိၤစံး ဟံၣ်မုာ်န့ၣ် ဃီဒၣ်လဲာ်ပၢၤဝဲဒၣ်လီၤ. အအံၤမ့ၢ်ဒၣ် ဟံၣ်မုာ်န့ၣ် ကိးဒၣ်လၢ heaven လၢမ့ၢ်ဒၣ်လီၤဂာ်မူခိၣ်ကဒု, O မ့ၢ်ဝဲဒၣ် oasis တၢ်လၢပှၤလဲၤတၢ်လၢမဲာ်မုၢ်ခိၣ်န့ၣ် အဝဲန့ၣ်ဆၢဝဲဒၣ် ထံမူထီၣ်ပၢၤလီၤ. ဟးဃုလၢတၢ်လီၢ်အဂၤတဂ့ၤ, အိၣ်ဒၣ်လၢနကွၢ်ယၤအဟံၣ်ခဲအံၤလီၤ. အိၣ်ဒၣ်လၢနဘါယွၤ နအိၣ်လၢ Zoom ပူၤနဟံၣ်ခဲန့ၣ်လီၤ. အဂ့ၢ်ဒ်လဲၣ် တနံၤညါအံၤ ဖိသ့ၣ်တဖၣ်လၢအအဲၣ်အဟံၣ်မး, လဲၤဒုးဖဲလဲၣ်ဖဲလဲၣ် ကၠိပျၢ်ဟဲက့ၤလီၤ. ကၠိပျၢ်ဟဲက့ၤလီၤ. လဲၤဒီးတၢ်မၤဝံၤဟဲက့ၤလီၤ. ဟဲက့ၤမုာ်မးမုာ်လီၤ. အဂ့ၢ်ဒ်လဲၣ်, သ့ၣ်ညါဝဲဒၣ်လၢအဟံၣ် မ့ၢ်ဝဲဒၣ် oasis လၢပကိးဝဲဒၣ်လၢတၢ်မနုၤလဲၣ်န့ၣ် ကန္တာရထဲမှာ ထွက်သောစမ်းကဲ့သို့ အေးမြတယ်. အအံၤမ့ၢ်ဝဲဒၣ်ဟံၣ်လၢအမုာ်န့ၣ်လီၤ. ဘၣ်ဆၣ်တဘျီဘျီ ပဝဲသ့ၣ်တဖၣ်တဘၣ်သုတဲလၢ oasis တဂ့ၤ, တဘျီဘျီန့ၣ် ပှၤတနီၤနီၤတဲဒၣ်ယိာ်လၢဟံၣ်တမုာ်ဘၣ် ယကစံၣ်လီၤဟးလီၤ. အအံၤတမ့ၢ်စ့ၢ်ကီး တၢ်တခါလၢအလၢထီၣ်ပှဲၤထီၣ်ကဒီးက့ၤအီၤလၢၤဘၣ်. M မ့ၢ်ဝဲဒၣ်ဟံၣ်အကစၢ်, ဟံၣ်အခိၣ်, ကဘၣ်မ့ၢ်ဒၣ်ယွၤလီၤ. Master of house is God. 127 ထါစံးထီၣ်ပတြၢၤန့ၣ် ယွၤမ့ၢ်တမၤဟံၣ်. အဃိတၢ်ခဲလၢာ်န့ၣ် စးထီၣ်ဒၣ်အသးဒီးယွၤလီၤ. ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ခဲလၢာ်န့ၣ် ပကစၢ် ဒီးပဟံၣ်ခိၣ် ကဘၣ်မ့ၢ်ဝဲဒၣ်ယွၤ. ယလဲၤလၢအီစထြ့လယါတၢ်လီၢ်တတီၤ ဒီးယဟဲက့ၤမၤလိအီၤ အဝဲသ့ၣ်ဟံၣ်သ့ၣ်သဘီကၢ်လီၤ. နလဲၤနုာ်လၢဟံၣ်မဲာ်ညါ ကၠၢ်သ့ၣ်ဘိ အလိၤဖးဒိၣ်ကွဲးဃာ်ဝဲဒၣ် Jesus is rest and heal. ကစၢ်ခရံာ်အိၣ်ဘှံးဝဲဒၣ်လၢတၢ်လီၢ်တတီၤအံၤန့ၣ်လီၤ. အဃိသတးယထံၣ်ပှၤမ့ၢ်ဟဲနုာ်ဘျီန့ၣ် ပှၤတအ့ၣ်လိာ်ပှၤသးနီတဂၤ, ပှၤကတိၤတၢ်တဂၤတဂၤမ့ၢ်အီၤ တၢ်လီၢ်တတီၤအံၤခရံာ်အိၣ်မးလဲၣ်. အဃိတနံၤညါအံၤန့ၣ် နဟံၣ်ပူၤန့ၣ် မ့ၢ် Jesus is rest လၢပျဲၢ်တတီၤလဲၣ်. မ့ၢ်ယၤဟံၣ်ခိၣ် ယၤဘိၣ်ဒ်န့ၣ် မီကိတၢၢ်သီၣ်တပၢသီၣ်လီၤ. အဃိန့ၣ် ပဝဲသ့ၣ်တဖၣ်ပဘၣ်ပာ်သူၣ်ပာ်သး ဟံၣ်လၢခရံာ်ဖိဟံၣ်ဖိအလါအံၤန့ၣ် ပကစၢ် ဒီးပခိၣ်န့ၣ်မ့ၢ်ဝဲဒၣ်ခရံာ်န့ၣ်လီၤ. လံာ်ဖျၢၣ်တဖျၢၣ် လၢအမ့ၢ်ဝဲဒၣ် ဟံၣ်လၢအမုာ်န့ၣ် မၤတၢ်သးခုကစီၣ်န့ၣ်လီၤ. လၢအမ့ၢ်ဝဲဒၣ်တၢ်မနုၤလဲၣ်, ဟံၣ်လၢအမုာ်န့ၣ် မ့ၢ်အမၤဝဲဒၣ် evangelist အဝဲသ့ၣ်တဖၣ် တဲခီဝဲဒၣ်အဖိလၢကစၢ်ယွၤအကလုၢ်ကထါ, ဒီးအဖိသ့ၣ်တဖၣ်န့ၣ် ဖဲအလဲၤတုၤလီၤန့ၣ် မ့ၢ်ပှၤသ့ၣ်တဖၣ်လၢအဂဲၤဆၢထၢၣ်လၢကစၢ်ယွၤအကလုၢ်ကထါန့ၣ်လီၤ. အအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်တခါ လၢတဟါညါအံၤ ပမၤလၢာ်ထီၣ်က့ၤ, ပဒုးသ့ၣ်နီၣ်ထီၣ်က့ၤ, ဒီးမ့ၢ်စ့ၢ်ကီးတၢ်လၢပဘၣ်ဒုးအိၣ်ထီၣ်လၢပဟံၣ်အပူၤန့ၣ်လီၤ. အဂ့ၢ်ဒ်လဲၣ်, တၢ်ကတိၤဝဲဒၣ်တၢ်မနုၤလဲၣ်, တိုင်းပြည်အစ အိမ်ထောင်က, အသင်းတော်အစ အိမ်ထောင်က, ချစ်ခြင်းမေတ္တာအစ အိမ်ထောင်က, ထံကီၢ်ကမုာ်ဂီၤဒိးသန့ၤထီၣ်သးလၢဟံၣ်လီၤ. တၢ်အိၣ်ဖှိၣ်ကမုာ်ဒီးဒိၣ်ထီၣ်လဲၤထီၣ်ဒိးသန့ၤထီၣ်သးလၢဟံၣ်လီၤ. တၢ်အဲၣ်တၢ်ကွံသူၣ်လီၤဒၣ်အသးလၢဟံၣ်န့ၣ်လီၤ. အဃိသတးတနံၤညါအံၤ ပာ်သူၣ်ပာ်သးလၢနဟံၣ် လၢကမ့ၢ်ဝဲဒၣ်မူခိၣ်ကဒု, လၢကမ့ၢ်ဝဲဒၣ် အိၣ်အ့ၣ်စ့လၢအမ့ၢ်ထံမူထီၣ်ပၢၤ, ဒီးနဟံၣ်ကစၢ်ကမ့ၢ်ဝဲဒၣ်ယွၤ, ဒီးကမ့ၢ်ဟံၣ်လၢအတဲခီကစၢ်ယွၤအကလုၢ်ကထါ, ဒီးဖိလံၤတဖၣ်အုၣ်အသးလၢကစၢ်အဂ့ၢ်န့ၣ်တက့ၢ်. အအံၤမ့ၢ်ဝဲဒၣ် တလါညါအံၤ ခရံာ်ဖိဟံၣ်ဃီဖိတၢ်တိာ်န့ၣ်လီၤ. ခဲကနံၣ်တုၤလၢသၢနွံတနွံခါ ပကထံၣ်ဘၣ်ဒ် တၢ်ရဲၣ်တၢ်ကျဲၤသ့ၣ်တဖၣ်ကိးတနွံန့ၣ် အိၣ်ဒီးဟံၣ်ဖိဃီဖိသ့ၣ်တဖၣ်တၢ်ဟူးတၢ်ဂဲၤ. အဃိသတးန့ၣ် မ့ၢ်တုၤလၢခရံာ်ဖိဟံၣ်ဃီဖိအနွံန့ၣ် ပဝဲသ့ၣ်တဖၣ်မုာ်ဒိၣ်မး ဒီးမဲာ်ညါဖဲအီၤဆူဒံး ပှၤလၢဟဲဘါယွၤအမၤကတၢၢ် အခ့လီၤ ပဘၣ်ကွၢ်ဒံးအသးသရၣ် ဘၣ်ကွၢ်လၢဘါလၢ Zoom မၤကတၢၢ် ဒီးမ့ၢ်ဝၤ ဟံၣ်ဖိဃီဖိလၢအဆူၣ် လၢဘါလၢ Zoom မၤကတၢၢ် ပကဟ့ၣ်အီၤဆူၣ်ဧါ. ဒ်န့ၣ် တၢ်ပဘၣ်မၤသးခုဒီးပသးလီၤ. အခ့မ့ၢ်တၢ်မၤသးတခု, အဃိသတး နမၤသးခုဒီးနသး ပတၢ်မၤသးတခု, နဘၣ်မၤသးခုဒီးက့ၤ နသးလၢခရံာ်ဖိဟံၣ်ဃီဖိအလါအံၤစ့ၢ်ကီးန့ၣ်လီၤ. တဟါညါအံၤန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒီးဒုးသ့ၣ်နီၣ်ထီၣ်က့ၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ်လီၤဆီဒၣ်တၢ်လၢတဟါညါအံၤ ဒ်မ့ၢ်ဝဲဒၣ် မုၢ်သၢနံၤတၢ်ဘူၣ်တၢ်ဘါ ဒီးပအိၣ်ဒီးတၢ်ထုကဖၣ်တၢၢ်နံၤအသိးန့ၣ် တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ကစၢ်ယွၤအကလုၢ်ကထါလၢဟးထီၣ်ဆၢကတီၢ်နၣ်ရံၣ်ခဲအံၤန့ၣ် မ့ၢ်ဝဲဒၣ်ဒ်မုၢ်ကပၢၤသရၣ်မုၣ် ပှၤပၢၤလီၢ်ဆ့ၣ်နီၤဖးထီၣ်ဝဲဒၣ် လၢလံာ်မၤတၢ် 27 ဒီးတနံၤအံၤ လံာ်စီဆှံတဆၢယဖးဒီးကစၢ်ကတိၤတၢ်ဒီးအါမး လၢတၢ်ဂ့ၢ်သ့ၣ်တဖၣ်အံၤ လၢပကဘၣ်ပာ်သူၣ်ပာ်သး 27 ဆၢဖိ 21 တုၤလၢ 24 န့ၣ် ယဟ့ၣ်ပာ်ဝဲဒၣ် တၢ်ဂ့ၢ်ခိၣ်တီလၢဒူၣ်ဖိထၢဖိသ့ၣ်တဖၣ်ခဲလၢာ်ဒ်လီၤ. တၢ်ဒံကီ ယွၤဒံဘူးဒီးပှၤလီၤ. အခြေအနေ ခက်ခဲလေလေ ဘုရားသခင် ပို၍နီးကပ်တာကို သိလေလေပဲ. တၢ်ဒံကီ ယွၤဒံဘူးဒီးပှၤန့ၣ်လီၤ. အဂ့ၢ်ဒ်လဲၣ်, တနံၤညါယဖးဒၣ်လံာ်စီဆှံတခါအံၤအဘျီတဖၣ်အဘျီ, ယသ့ၣ်ညါလီၤစီၤပီလူးန့ၣ် ဘၣ်ကွၢ်ဆၢၣ်မဲာ်ဒီးကလံၤမုၢ်တွၤလီၤ. ယတဆိကမိၣ်လၢကစၢ်ယွၤအတၢ်ရဲၣ်တၢ်ကျဲၤနီတဘျီဘၣ်. ဘၣ်ဆၣ်တဟါညါအံၤမး ကစၢ်ယွၤဒုးနၢ်ပၢၢ်ယၤလီၤလီၤဆီဆီ, တၢ်တခါအံၤမ့ၢ်ဝဲဒၣ်ကစၢ်ယွၤအတၢ်ရဲၣ်တၢ်ကျဲၤ လီၤတံၢ်လီၤဆဲးန့ၣ်လီၤ. ပကထံၣ်ဘၣ်ဝဲဒၣ်ဖဲလံာ်မၤတၢ်ဆၢဒိၣ် 27 ဆၢဖိ 10 န့ၣ် စးထီၣ်လၢတၢ်ဟ့ၣ်ပလီၢ်, စးထီၣ်လၢတၢ်ဟ့ၣ်ပလီၢ် တဲဒၣ်ဒ်လဲၣ်, ယသ့ၣ်ညါပလဲၤတၢ်လၢပီၣ်လဲၣ်အံၤန့ၣ် ကအိၣ်ဒီးတၢ်ဟးဂူာ်ဟးဂီၤ တၢ်ဟးမူးဟးမၢ်အါအါကလဲာ်, ထဲကဘီဒီးတၢ်ဖိတၢ်လံၤတဘ့ၣ်ဘၣ်, မ့ၢ်လၢပသးတဖၣ်အဂီၢ်စ့ၢ်ကီးလီၤ. တၢ်လၢစီၤပီလူး ဒုးသ့ၣ်နီၣ်ထီၣ်က့ၤဝဲဒၣ် တၢ်ကလဲၤဝဲဒၣ်လၢရိမ့ၤကျဲတဘျီအံၤန့ၣ် အဝဲဒၣ်တြီဝဲဒၣ် တဘၣ်လဲၤဒံးတဂ့ၤ, ခီလၢတၢ်ဂိၢ်ကတီၢ်ပူၤမး လပီသ့ၣ်တဖၣ်မံရှဲမး ပကလဲၤသကိးမး. တၢ်ဝဲမ့ၢ်ပှၤဃိာ်ဖိန့ၣ် နတဲတၢ်မတၤသးကနၣ်လဲၣ်, ကဘီဖှီၣ်န့ၣ် နာ်ဝဲဒၣ်လီၤမတၤလဲၣ်, ပှၤသုးဖိ 1000 ခိၣ် 100 ခိၣ် သုးဖိအခိၣ်န့ၣ် နာ်ဝဲဒၣ်မတၤလဲၣ်. သုကွၢ်တၢ်ကဘီခိၣ် ပလဲၤတၢ်သ့ဧါ, တဲပမ့ၢ်လဲၤကယီကယီဒုးန့ၣ်. အဃိန့ၣ်တနံၤညါအံၤန့ၣ် စီၤပီလူးဟ့ၣ်ပလီၢ်ပံသးလီတၢ်လဲၤကျဲတခါအံၤန့ၣ် ကလံၤအကျိၤတလိၤကအိၣ်ထီၣ်သပှၢ်ကတၢၢ် မ့ၢ်လၢပလဲၤတၢ်က့ၤဘၣ်လၢကလံၤခံခါအကဆူးန့ၣ်လီၤ. အဃိတနံၤညါအံၤန့ၣ် သးသမူအတၢ်လဲၤန့ၣ် နဟးဆှဲးလပီကလံၤမုၢ်ဒိၣ် ကလံၤမုၢ်တွၤတသ့ဘၣ်န့ၣ်လီၤ. ဘၣ်သ့ၣ်သ့ၣ်ပှၤတနီၤနီၤကမ့ၢ်ဒၣ် တၢ်ဆူးတၢ်ဆါကလံၤမုၢ်တွၤ ဘၣ်သ့ၣ်သ့ၣ်ပှၤတနီၤနီၤကမ့ၢ်ဝဲဒၣ် ဟံၣ်ဖိဃီဖိတၢ်ကီတၢ်ခဲကလံၤမုၢ်တွၤ, ဘၣ်သ့ၣ်သ့ၣ်တနီၤနီၤ ကမ့ၢ်ဝဲဒၣ် တၢ်ဘၣ်ကွၢ်ဆၢၣ်မဲာ်အကလံၤမုၢ်တွၤ, တၢ်ကလံၤမုၢ်တွၤလၢအဖှံဒ်တအိၣ်နီတခါဘၣ်နီၤ, အိၣ်ဒၣ်ကဖီကဖီဖိဒီးဆူၣ်ထီၣ်လီၤ. တအိၣ်တအိၣ်နီတခါဘၣ်, ဖဲကွၢ်လီၤတံၢ်လီၤဆဲး, ကလံၤကဖီဒံးအခါဒ်နလဲၤတၢ်တသံသးဘၣ်. ဘၣ်ဆၣ်တုၤ ကလံၤဒိၣ်ထီၣ်ဒ်န့ၣ် မ့ၢ်တၢ်လၢအတမုာ်နီတခါဘၣ်. စီၤယိၤနါ ဃ့ၢ်ပူၤဖျဲးသး ပကထံၣ်ဘၣ်လၢကလံၤ အဝဲဒၣ်လပီလူၤအီၤန့ၣ်လီၤ. စီၤယိၤနါ ဒ်န့ၣ်အသိး ကစၢ်ခရံာ်တဲစ့ၢ်ကီးဒၣ်ပှၤလၢအနၢ်ဟူယကလုၢ်ကထါ ဒီးတတိၢ်န့ၢ်ဝဲသ့ၣ်တဖၣ် ဒီးတသူၣ်လီၤအသးလၢကစၢ်ယွၤကလုၢ်ကထါအဖီခိၣ်ဘၣ်န့ၣ် ကလံၤမုၢ်လပီ ဘၣ်အီၤဒီးလီၤပှီၢ်ဝဲသ့န့ၣ်လီၤ. အဃိတနံၤညါအံၤ တၢ်ကွၢ်ဆၢၣ်မဲာ် လၢကလံၤတလိၤဘၣ်န့ၣ် ဘၣ်သ့ၣ်သ့ၣ်လၢနဟံၣ်ပူၤခ့အိၣ်, လၢနသးပူၤခ့အိၣ်, လၢယပူၤခ့လၢအိၣ်, ပှၤကိးဂၤဒဲးပူၤအိၣ်ဒၣ်ကဖီကဖီဒံးအခါန့ၣ် ပဝဲသ့ၣ်တဖၣ် ပဘၣ်အိၣ်ကတဲာ်ကတီၤပသးလီၤတံၢ်လီၤဆဲးလီၤ. စီၤပီလူးအဂီၢ်ကလံၤမုၢ်တွၤဒၣ်ဝဲ အိၣ်မးအါန့ၢ်ပှၤဒံး. ယဲထီၣ်ပသ့ဝဲလံာ်စီဆှံန့ၣ် ပမ့ၢ်ကွၢ် 2 ကရံၣ်သူး အဆၢဒိၣ် 11 န့ၣ် အဝဲဒၣ်အတၢ်ယၢၤထီၣ်သ့ၣ်တဖၣ်မး ပမ့ၢ်ကွၢ်လီၤဘ့ၣ်ကစၢ်ခုကစၢ်, ပဝဲပမၤတၢ်သးခုကစီၣ်ထဲသိးစီၤပီလူးဒုးဆိကမိၣ်တဘၣ်ကွၢ်ဆၢၣ်မဲာ်ဘၣ်. တဲဝဲဒၣ်ဒ်လဲၣ်, ပမ့ၢ်ကွၢ်စးထီၣ်ဘၣ်ဝဲ 2 ကရံၣ်သူး 11 အဆၢဖိ 23 န့ၣ် အဝဲဒၣ်တဲဝဲဒၣ်ဒ်လဲၣ်, ပှၤဒ်သိးယၤ ပှၤမ့ၢ်စံးဝဲဒၣ်ပှၤခရံာ်ဖိ လၢအမ့ၢ်ဝဲဒၣ်ပှၤလၢအထီၣ်ဘးခရံာ်အခ့အပှၤနီၢ်နီၢ်တဂၤန့ၣ် ယမ့ၢ်တဲလီၤယသးန့ၣ် တကမၣ်ကီဘၣ်. ဘၣ်ဆၣ်သုသးကွၢ်ယတၢ်ကွၢ်ဆၢၣ်မဲာ်န့ၣ် လၢဃိာ်ပူၤ ဒီးလၢတၢ်သံအပူၤ တလီၢ်လီၢ် ပှၤယူဒၤဖိတီၢ်ယၤ 39 ဘီ အိၣ်ယဲၢ်ဘျီ ဘၣ်ကွၢ်ဆၢၣ်မဲာ်တၢ်ကီလၢကလံၤမုၢ်တွၤသၢစု, ဘၣ်လဲၤခီဖျိဝဲဒၣ်တၢ်သံမုၢ်တနံၤမုၢ်တနၤသ့ၣ်တဖၣ် အိၣ်ဝဲဒၣ်အါကလုာ်အါမျိုး, လၢတၢ်ဆိးသီအဂီၢ်မ့ၢ်ဂ့ၤ, လၢတၢ်သၣ်ဝံၤအလီၢ်မ့ၢ်ဂ့ၤ, ယဘၣ်လဲၤခီဖျိဝဲဒၣ်ကိးမုၢ်နံၤမုၢ်နၤဒဲးလီၤ. ဘၣ်ဆၣ် ဘၣ်ဆၣ်ပၣ် တၢ်မနုၤလဲၣ်, ယသးတလီၤဘှါလၢကစၢ်ယွၤအတၢ်မၤဘၣ်န့ၣ်လီၤ. အအံၤမ့ၢ်ဝဲဒၣ် ကစၢ်ယွၤအခ့တီပှၤလိၤဒ်စီၤပီလူးတဂၤဘၣ်ကွၢ်ဆၢၣ်မဲာ် အဝဲလၢပူၤဘၣ်တပူၤကီဘၣ်, မၤတၢ်မနုၤလဲၣ် အိၣ်ဒၣ်စံၣ်တဲၤတဲလီၤတၢ်လီၤ. ဘၣ်ဆၣ် အဝဲဒၣ်ဘၣ်လဲၤခီဖျိဝဲဒၣ်အသိးန့ၣ်, တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢတၢ်ကီအဆၢကတီၢ်အံၤန့ၣ် သ့ၣ်ညါယွၤအိၣ်ဒီးနၤဒ်ဘူၣ်ထီၣ် လၢတဟါညါအံၤ ပကမၤလိကစၢ်ကလုၢ်ကထါ တဟါညါအံၤပတၢ်ဂ့ၢ်ခိၣ်တီအိၣ်တဘီလီၤ. ယဘၣ်အံၤလၢအဘီမံအါပတိၢ်တန့ၢ်အဃိသတး, တၢ်ကီဒ်အါ ယွၤဒ်ဘူၣ်ဒီးပှၤန့ၣ်လီၤ. အဃိန့ၣ် ကစၢ်ယွၤန့ၣ်အကလုၢ်တီဧါ တတီဧါန့ၣ် ပကထံၣ်ဘၣ်ဝဲဒၣ် ဖဲအံၤလီၤတံၢ်လီၤဆဲး လၢလံာ်မၤတၢ်အဆၢဒိၣ် 27 န့ၣ်လီၤ. အဃိတဟါညါဒ်လံာ်စီဆှံသိၣ်လိပှၤအသိး ပမ့ၢ်ကွၢ်အီၤလီၤတံၢ်လီၤဆဲး ပကထံၣ်ဘၣ်တၢ်ဂ့ၢ်မနုၤလဲၣ်န့ၣ်, ဖဲ 23 န့ၣ် ကစၢ်ယွၤန့ၣ် မ့ၢ်ပှၤတဂၤလၢ အၢၣ်လီၤတၢ်ဒီးစီၤပီလူး, အဆံးန့ၣ်ဒ်တဂ့ၤလၢၤဘၣ်ကွၢ် အဆံးန့ၣ်တဂ့ၤဘၣ်. အဃိန့ၣ် နမ့ၢ်ကွၢ် 21 န့ၣ် တဲဝဲဒၣ်ဒ်လဲၣ်, လံာ်မၤတၢ် 27 အဆၢဖိ 21 န့ၣ်တဲ, တၢ်မုၢ်လၢ်တအိၣ်လၢၤဘၣ် လ့ၤတက့ၤလၢပကမူနီတဂၤဘၣ်. ဒီးလၢာ်လံသၢ, လၢပီၣ်လဲၣ်သးကံၢ်ပူၤ, တထံၣ်မုၢ်တထံၣ်လါ, တထံၣ်တၢ်ကပီၤနီတခါ, လဲၤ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 စၢကွၢ်ဝဲဒၣ် ပာ်လီၤဝဲဒၣ်အကၠီအစု, ဘူၣ်ထီၣ်တစဲးလံ, လဲၤတဘူၣ်ဘၣ် တထံၣ်တၢ်နီတမံၤ အိၣ်ဒီးလၢာ်ဧိၤလ့ဧိၤသ့ၣ်တဖၣ်အဃိန့ၣ်, တၢ်မုၢ်လၢ်လၢပှၤကမူတအိၣ်နီတဂၤဘၣ်. ဒီးပှၤကဘီဖိသ့ၣ်တဖၣ်န့ၣ် အိၣ်ဒၣ်ထဲပှၤဃိာ်ဖိလီၤ. အိၣ်ထဲအပိာ်ခွါအပိာ်မုၣ်တပာ်နီတဂၤဘၣ် အအီစ့ယၤကံ အိၣ်ထဲပှၤအပိာ်ခွါလီၤ. ပှၤတဲပှၤဃိာ်ဖိမ့ၢ်ပှၤအမၢ ဘၣ်ဆၣ်ဃိာ်ဖိယံာ်ယံာ်တူၢ်တပှဲၤဘၣ်. မတၤမးတအီၣ်လၢၤဒၣ်ဘၣ်. ပှၤတအီၣ်လၢၤဒၣ်ဘၣ်. ဖဲန့ၣ်န့ၣ် မတၤမးအတၢ်မုၢ်လၢ် တၢ်မုၢ်လၢ်လၢလၢာ် တၢ်အီၣ်လၢတအီၣ်ဝဲတကဲလၢာ် ထဲမူလၢကဘီန့ၣ် တုၤဝဲတပှဲၤလၢၤ. ဖဲန့ၣ်ပကထံၣ်ဘၣ်ဒၣ်တၢ်လီၤဆီတခါန့ၣ် ကစၢ်ယွၤအပှၤကညီလၢစီၤပီလူးန့ၣ် ပကထံၣ်ဘၣ်ဂဲၤဆၢထၢၣ်ဒီးတဲဝဲဒၣ်ဒ်လဲၣ်. ပှၤကညီသ့ၣ်ဧၢ, သုဂ့ၤဒိကနၣ်ယကလုၢ်လၢအပူၤကွံာ်န့ၣ်လီၤ. ဘၣ်ဆၣ်သုတဒိကနၣ်အခ့အဃိ ပဘၣ်ကွၢ်ဆၢၣ်မဲာ်လံ. ဘၣ်ဆၣ်တနံၤအံၤတၢ်ကွၢ်ဆၢၣ်မဲာ်တခါအံၤန့ၣ် တဘၣ်ဆိကမိၣ်လၢကလံၤမုၢ်ဒိပှၤတဂ့ၤ. တဘၣ်ဆိကမိၣ်လၢပဘၣ်ကွၢ်ဆၢၣ်မဲာ်တၢ်ကီအံၤတဂ့ၤ. အဂ့ၢ်ဒ်လဲၣ်, ပကဖးကွၢ်လံာ်စီဆှံတတီၤနီၤ. အဃိယတဲတနံၤအံၤကစၢ်ယွၤကတိၤတၢ်ဒီးအါမးန့ၣ် တၢ်လၢယအဲၣ်ဒိးတဲန့ၣ်အိၣ်ဝဲဒၣ်ဖဲန့ၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ်ဒ်အံၤ, ပကထံၣ်ဘၣ်ဒီးအဝဲဒၣ်တဲဒ်လဲၣ်. အဝဲဒၣ်သဆၣ်ထီၣ်ဝဲဒၣ်ပှၤအခံ, ဒ်သိးကပာ်အသးမုာ်မုာ်, ဒီးတဲဝဲဒၣ်ဒ်လဲၣ်, သုတဟါမၢ်နီတဂၤဘၣ်. စီၤပီလူးဒီးအနံၤနံၤလီၤတမ့ၢ်ဧါ. နကဟါမၢ်တဟါမၢ်နီတဂၤ တထံၣ်တၢ်နီတမံၤနတၢ်တဲလဲၣ်. ဘၣ်ဆၣ်တနံၤအံၤတၢ်ကတိၤလၢအဝဲဒၣ်ကတိၤကွၢ်, သုတဟါမၢ်နီတဂၤဘၣ်, တၢ်ဟးကဟးဂီၤထဲကဘီဧိၤလီၤ. အဂ့ၢ်ဒ်အံၤ, ယွၤလၢယမ့ၢ်အတၢ်, တနံၤညါအံၤတၢ်အရ့ဒိၣ်လီၤ နမ့ၢ်မတၤအတၢ်လဲၣ်. ပှၤဖိသၣ်နမ့ၢ်လဲၤဟံးတၢ်တဲယတၢ် ဟ့ၣ်က့ၤယတၢ်. တနံၤညါအံၤ ကစၢ်အကလုၢ်ကထါသိၣ်လိပှၤ, ယွၤလၢယမ့ၢ်အတၢ်, ဒီးယမၤအတၢ်, အကလူးတဂၤဆၢထၢၣ်လၢယဃၢၤလၢမုၢ်နၤအံၤ. အဃိသ့ၣ်ညါ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်ကီဒ်ဒိၣ်လံၤလံၤ ယွၤဒ်ဆၢထၢၣ်လၢပကပၤ လၢကဟံးဃၢၤပှၤန့ၣ်လီၤ. ယွၤဆၢထၢၣ်လၢအကပၤအဃိ အဝဲဒၣ်ကတိၤတၢ်ကတိၤဒ်ကဲလီၤ ပှၤဂၤတအီၣ်တၢ်ဘၣ်. အဝဲဒၣ်ဟ့ၣ်ဆူၣ်ထီၣ်ဝဲဒၣ်အဂံၢ်တဲဒၣ်, ကစၢ်ယွၤအကလူးတဂၤဆၢထၢၣ်လၢယကပၤဒီးတဲယၤဒ်အံၤ, ဒီးစံးဝဲဒၣ် စီၤပီလူးဧၢ, ပျံၤတၢ်တဂ့ၤ. နဘၣ်ဆၢထၢၣ်လၢစီၤပၤကဲစၢ်အမဲာ်ညါဟဲလံ. ကစၢ်ယွၤအဖျဲမး နထံၣ်ဧါ. အဃိသတးန့ၣ် တနံၤညါအံၤ နဘၣ်ဆၢထၢၣ်လၢစီၤပၤကစၢ် လၢကဲစၢ်အမဲာ်ညါ, ဒီးယွၤဟ့ၣ်လီၤနၤလၢပှၤလၢအဒိးဃုာ်ကဘီဒီးနၤခဲအံၤလၢာ်လီၤ. စီၤပီလူးဆူမတၤလၢအဒုက္ခရောက် ဘၣ်မ့ၢ် မၤန့ၢ်တၢ်တၢ်ပြၢစၢၤအဂၤ 200 ဖဲန့ၣ်, ကစၢ်ယွၤဟ့ၣ်လီၤလၢတၢ်မနုၤလဲၣ်, လက်ဆောင် အဂၤ 200, ဃုာ်ဒီးပှၤသုးဖိ ဃုာ်ဒီးကဘီ, ဃုာ်ဒီးပကထံၣ်ဘၣ်ဝဲဒၣ် ပှၤလၢအိၣ်လၢကဘီပူၤခဲလၢာ်ခဲဆ့သ့ၣ်တဖၣ်အံၤ, မ့ၢ်ပှၤသ့ၣ်တဖၣ်လၢအကဲထီၣ်ဝဲဒၣ် စီၤပီလူး ကစၢ်ယွၤဟ့ၣ်အီၤလၢကဘၣ် direct က့ၤအဝဲသ့ၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဝဲဒၣ် လၢကစၢ်ယွၤဆှၢပှၤန့ၣ်လီၤ. လၢတၢ်ကီကတၢၢ်ဒၣ်လဲာ် ကစၢ်ယွၤမၤတီကလုာ်လီၤ. လၢ Greek အလံာ်စီဆှံန့ၣ် သူဝဲဒၣ်ဒ်အံၤ, လၢပကထံၣ်ဘၣ်ဝဲဒၣ် နဘၣ်အုၣ်နသးန့ၣ် သူဃာ်ဝဲဒၣ်လၢ Greek ကျိာ်န့ၣ် သူဃာ်ဒၣ်လၢဒ်, အခီပညီန့ၣ်တဲဒၣ် နမၤနဲန့ၣ်, စီၤပီလူး ယနာ်နၤ, ယနာ်နၤ နမၤသ့လၢတၢ်ကီကတၢၢ်အံၤဆၢကတီၢ်ဒၣ်လဲာ်န့ၣ်, ယနာ်ယနၤသပှၢ်ကတၢၢ်, အိၣ်ဝဲပိာ်ခံ ပဝဲသ့ၣ်တဖၣ်ပမ့ၢ်ကွၢ်ဝဲဒၣ် ဒ်သိးခရံာ်တၢ်အိၣ်ဖှိၣ်အံၤန့ၣ်, ပခိၣ်ပနၢ်သ့ၣ်တဖၣ်လဲၤပူၤကွံာ်တဂၤတဂၤ, ဘၣ်ဆၣ်တနံၤအံၤပဝဲလၢအသးဆံး, ဒီးပဝဲလၢအသးလီၤဘှံးလၢဖံးဖိဃီဖိသ့ၣ်တဖၣ် တနီၤနီၤဟံၣ်ခိၣ်တအိၣ်လၢၤဘၣ်, တနီၤနီၤတၢ်အိၣ်ဖှိၣ်ခိၣ်နၢ်တအိၣ်လၢၤဘၣ်န့ၣ် တနံၤအံၤကစၢ်ယွၤတဲနၤ, ယနာ်နၤ ယနာ်နၤလၢနကဂဲၤဆၢထၢၣ် လၢတၢ်ကီတၢ်ခဲအံၤအဆၢကတီၢ်, လၢနကစိာ်ထီၣ်ကွံာ်ဝဲဒၣ်ပှၤကဘီဖိသ့ၣ်တဖၣ်ခဲလၢာ်န့ၣ်လီၤ. ပကထံၣ်ဘၣ်ဝဲဒၣ်အခီပညီန့ၣ်တၢ်မနုၤလဲၣ်, တၢ်အ plan တခါအံၤ ယပာ်လီၤဝံၤလံ, ယပာ်လီၤဝံၤလံ, မ့ၢ်ယတၢ်တိာ်, ဘၣ်ဆၣ် ဒ်သိးပှၤရိမ့ၤဖိကနၢ်ဟူဝဲဒၣ်နကလုၢ် ကစၢ်ယွၤအကလုၢ်ကထါအဂီၢ်န့ၣ် ယဆှၢနၤခီ. မ့ၢ်စံးဒ်န့ၣ် တနံၤညါအံၤ ပဘၣ်ကွၢ်ဆၢၣ်မဲာ်တၢ် တနံၤညါအံၤ မၤတမ့ၢ်ပကိးစးန့ၣ်, မ့ၢ်ဒၣ်ကစၢ်ယွၤအတၢ်ရဲၣ်တၢ်ကျဲၤ, ဘၣ်ဆၣ်ဒ်သိးတၢ်သးခုကစီၣ် သုတတုၤဆူဝ့ၢ်ရိမ့ၤတဂီၢ်န့ၣ် မတၤတြီတၢ်လဲၣ်. ဆိကမိၣ်ကွၢ်သၢ စီၤပီလူးဘၣ်တၢ်တြီအါမးအကျါန့ၣ် ပကထံၣ်ဘၣ်ဝဲဒၣ်လၢ ဘၣ်တၢ်တြီအီၤလွံၢ်ဘျီ, လၢအသုတလဲၤသုတမူလၢၤတဂ့ၤ, လၢကလဲၤတဲဝဲဒၣ် ပှၤရိမ့ၤဖိသ့ၣ်တဖၣ်တၢ်သးခုကစီၣ် မတၤတြီလဲၣ်. အိၣ်ဒၣ်မုၣ်ကီၤလံၢ် တြီဝဲဒၣ်ကစၢ်ယွၤတၢ်ရဲၣ်တၢ်ကျဲၤအဃိန့ၣ် တၢ်တြီတၢ တၢ်တြီလွံၢ်မံၤ ဖဲပကထံၣ်တၢ်တြီလွံၢ်မံၤ တၢတခါန့ၣ် ဖဲအဝဲဒၣ်စံၣ်တဲၤတဲလီၤတၢ်အခါန့ၣ် ပှၤယူဒၤဖိခိၣ်နၢ်သ့ၣ်တဖၣ် ထုးကွံာ်အီၤလၢတၢ်ပျီပူၤ တဲလၢၤတဂ့ၤ, မၤပျံၤအီၤ တဲတဂ့ၤ. တၢ်တခါအံၤန့ၣ် နမ့ၢ်ကွၢ် မၤသးဒ်သိးစီၤပီလူးဘၣ်ကွၢ်ဆၢၣ်မဲာ်လၢပှၤကညီကဒဲကဒဲကွၢ်အီၤတလိၤလၢၤ ဘၣ်ဆၣ်တၢ်တခါအံၤအဂံၢ်ခီၣ်ထံးန့ၣ် တုၤပှၤတဂၤလၢဘၣ်သးနတတဲတၢ်သးခုကစီၣ်န့ၣ် မ့ၢ်ကစီဒီပှၤတဂၤအံၤအတၢ်တိာ်ဧါ, မ့တမ့ၢ်မုၣ်ကီၤလံၢ်အတၢ်တိာ်ဧါ. ကစၢ်ခရံာ်အိၣ်ဒီးတၢ်ရဲၣ်လီၤကျဲၤလီၤ လၢပဝဲကိးဂၤဒဲး ပကလဲၤလၢဟီၣ်ခိၣ်ဒီဘ့ၣ်ဒီးစံၣ်တဲၤတဲလီၤတၢ်သးခုကစီၣ်မး. ဘၣ်ဆၣ် ပှၤမ့ၢ်ဒိးန့ၢ်တၢ်သးခုကစီၣ် ပှၤကထူၣ်ဖျဲးလီၤန့ၣ် မုၣ်ကီၤလံၢ်သ့ၣ်ညါအဃိ တၢ်တြီဝဲဒၣ်စီၤပီလူး လၢသုတတဲတၢ်သးခုကစီၣ်တဂ့ၤ. ခံခါတခါ, တၢ်တြီခံခါတခါလၢအဝဲအဂီၢ်န့ၣ်တဲလဲၣ် ပှၤကတိၤထီဒါအီၤလၢပှၤတဲအဝဲဒၣ်ပူထီၣ်ဝဲဒၣ်စီၤပၤန့ၣ်လီၤ. တုၤနမံထွါထီၣ်လၢနပူထီၣ်စီၤပၤလံန့ၣ် နစံၣ်တဲၤတဲလီၤတၢ်တသ့ဘၣ်. အဃိမဟါကၢၣ် လၢပပုၢ်ဒ့ခွါတဂၤစူးကွံာ်အသးန့ၣ် ပဝဲဒ်ပတသ့ၣ်ညါဘၣ်, ပဝဲပှၤက့ၤတဲဝဲလၢလီၢ်ခံဒ်ပဘ့ၣ်ကစၢ်ကုကစၢ်မိၢ်န့ၣ် ပှၤတဲပုၢ်ဒ့ခွါတဂၤစူးကွံာ်သးလံ, ဘၣ်လဲၤခူၣ်လီၤလီၤ. မ့ၢ်ဘၣ်လဲၤခူၣ်လီၤဒ်လဲၣ်သၢ, တၢ်ဝဲပသ့ၣ်ညါလၢအနၣ် 10 န့ၣ်, ဒီးပာ်ဖှိၣ်ထီၣ်ပသးဖဲန့ၣ် ခါအံၤသ့ၣ်နီၣ်ထီၣ်ဒ် ပသရၣ်မုၣ်အါမုၣ်အဝဲဒၣ်ကဲဒၣ် chairman လၢတၢ်အိၣ်ဖှိၣ်တၢ်ထုကဖၣ် အဃိသတးန့ၣ် တနံၤအံၤတုၤတၢ်ထုကဖၣ်ဆှၢပှၤန့ၣ် ပလဲၤတၢ်ဒူနၤ ပကတိၤတၢ်ဒူနၤ, အဃိတနံၤအံၤဝဲပကရၢသုးစီၣ်သုးစီၣ် နလီၢ်ခံတၢ်မနုၤမးတအိၣ်န့ၣ် နကွၢ်လီၤနလီၢ်ခံတၢ်မနုၤမးတအိၣ်, အဃိသတးန့ၣ် တနံၤအံၤနကွၢ်လီၤနလီၢ်ခံ ပှၤလၢအချံးလီၤခီၣ်မ့ၢ်အိၣ်တဂၤဝံၤလံ အဃိန့ၣ် တနံၤအံၤဒူၣ်ဖိထၢဖိသ့ၣ်တဖၣ် မ့ၢ်ဘၣ်လဲၤတၢ်န့ၣ် တဂၤန့ၣ်ချံးလီၤန့ၢ်ခီၣ်, လၢကစၢ်ယွၤအဂီၢ် ယတဲ ဟ့ၣ်ဆိယၤတၢ်ပျဲ လၢယကဘါထုကဖၣ် ဘါထုကဖၣ်လၢယဂီၢ် အဂ့ၢ်လၢပတၢ်အိၣ်ဖှိၣ်ဖိတဂၤ ပှၤခးကမၣ်အီၤလံ. စီၤဝဲပလဲၤ, ဝဲပလဲၤအီၤန့ၣ်တၢ်မနုၤလဲၣ်, ဝဲပသးန့ၣ်ဘျၢ, ပသးဘျၢဆိပသ့ၣ်ညါန့ၣ်, ပလဲၤအီၤန့ၣ်အိၣ်ဒၣ် ပကလဲၤဃ့ကဲစိာ် ဒီးပကလဲၤခူၣ်လီၤဒီးဝံၤလီၤ. ဘၣ်ဆၣ် ဝဲပလဲၤန့ၣ် ပှၤမ့ၢ်ဖီၣ်ဘၣ်မး ပပာ်ညီညီဖိ ပလဲၤအိၣ်ဃာ်လၢယဲစခါမဲာ်ညါနီၤ ပဝ့ၤဝီၤပသ့န့ၣ် ဒဲဝဲကျါယံာ်နၤလဲၣ် လၢန့ၣ်အညါဒီး အဖိခွါလဲၤနုာ်အိၣ် 3 နၣ်ရံၣ်လံ, ပဝ့ၤဝီၤပသ့တၢ်မဲာ်ညါ, တၢ်ကစီၣ်ပှၤအိၣ်လၢလီၢ်ခံသ့ၣ်တဖၣ်နၢ်ဟူဝဲဒၣ်ဒ်လဲၣ်. အဝဲသ့ၣ်တဖၣ် ပဝဲပလဲၤအိၣ်လၢန့ၣ်တဖၣ်န့ၣ် ဆဲးလီၤဒၣ်ဖိလံၤတပၤ တဲဒၣ်လဲၤဃု လၢပှၤတဂၤအံၤဟံၣ်န့ၣ် သုမ့ၢ်ထံၣ်တၢ်ပီးလီၤတခါခါန့ၣ် ပှၤလၢဟဲဆှၢတၢ်ခဲလၢာ်နာ်က့ ပကဖီၣ်လၢမ့ၢ်တယလိၣ်တယခးခဲလၢာ်ခဲဆ့အဂ့ၢ်ဒ်လဲၣ် အဝဲသ့ၣ်ပၢနုာ်ဃာ်လၢ ပှၤလၢထီဒါတၢ်စရီလံန့ၣ်လီၤ. ဟံ ဝဲပမ့ၢ်သ့ၣ်ညါဘၣ်လဲၣ် အက့ပတသ့ၣ်ညါပလဲၤညါပျီၣ်ပျီၣ်ကံ စီၤပျီၣ်ပှၤသံဒီးပပျီၣ်တမ့ၢ်ဃီ တၢ်လၢယအဲၣ်ဒိးတဲန့ၣ် ပကမၤစၢၤပှၤအဂီၢ်န့ၣ် ပဝဲပလဲၤဒူဒူလီၤ. ဘၣ်ဆၣ်ပှၤလံၤတဖျီန့ၣ် ဘၣ်ဘါထုကဖၣ်လၢကအိၣ် မ်အသုတထံၣ်ဃီတၢ်နီတမံၤ, အဝဲသ့ၣ်ဟဲဝဲဒၣ်ကါခံခိၣ် ဟဲဃုဝဲဒၣ်, တထံၣ်တၢ်နီတမံၤဘၣ် ချံလံ, ဘျီမး, ပကထံၣ်ဘၣ် 3 နၣ်ရံၣ်မး, တခီဃၣ်ဃၣ်မး ပှၤဟ့ၣ်က့ၤပှၤစရီလၢတၢ်မနုၤလဲၣ်, တဲဝဲဒၣ် သုဟံးထီၣ်သ့ ဟံးထီၣ်သ့ပစုအိၣ်လၢယဲစခါတမ့ၢ် အိၣ်ဒီးလၢဖၠူတၢ်ဆါဟံၣ် ဘၣ်က့ၤလၢဖၠူတၢ်ဆါဟံၣ်, စီၤတၢ်လၢယအဲၣ်ဒိးတဲန့ၣ်, တနံၤညါအံၤန့ၣ် ပဝဲသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်တၢ်, တၢ်အကူၣ်အိၣ်အကလုာ်ကလုာ်ဘၣ်ဆၣ်, တနံၤညါအံၤကစၢ်ယွၤအတၢ်ရဲၣ်တၢ်ကျဲၤစ့ၢ်ကီး, မုၣ်ကီၤလံၢ်မၤဟးဂီၤအမျိုးမျိုးလီၤ. စီၤပီလူးဒုး, ဒ်သိးသုတတဲဘၣ်တၢ်သးခုကစီၣ် ဒ်သိးအကျဲကကတၢၢ်မုၣ်ကီၤလံၢ်ကူၣ်အီၤသၢခါတခါန့ၣ်, ကူၣ်ဝဲဒၣ်ဒ်လဲၣ်န့ၣ်, ဒုးလီၤဝဲဒၣ်ဃိာ်ခံနံၣ်ညါနီၤ. လၢစံၣ်တဲၤတဲလီၤတၢ်အဃိန့ၣ်, လဲၤတုၤလၢဃိာ်လၢန့ၣ်တဖျၢၣ် တုၤလၢဃိာ်လၢတဖျၢၣ် လီၤဘၣ်ဃိာ်ခံနံၣ်, မုၣ်ကီၤလံၢ်ဆိကမိၣ်ဝဲဒၣ်တၢ်သးခုကစီၣ်လၢစီၤပီလူးကလဲၤတဲလၢ ယရိမ့ၤဒ်ကတၢၢ်လံ. လၢခံတန့ၢ်လၢၤဘၣ်အဆိန့ၣ် ဘၣ်မနုၤလဲၣ်, ဘၣ်ပျၢ်လီၤဝဲဒၣ်လၢရိမ့ၤန့ၣ်လီၤ. ဘၣ်ဆၣ်တပျၢ်လီၤဝဲဒၣ်ယိယိဘၣ်နီၤ, မၤဟးဂီၤဝဲဒၣ်ခီဖျိလၢတၢ်မနုၤလဲၣ်, ကလံၤမုၢ်တွၤ ဒ်သိးစီၤပီလူး ဒီးပှၤဂီၢ်မုၢ်သ့ၣ်တဖၣ် သုတတုၤလၢရိမ့ၤ, ဒီးကဟးဂီၤကွံာ်လၢပီၣ်လဲၣ်အပူၤခဲလၢာ်, ဒ်သိးတၢ်သးခုကစီၣ်သုတတုၤလၢဝ့ၢ်ရိမ့ၤတဂ့ၤန့ၣ်လီၤ. အဃိန့ၣ် တနံၤညါအံၤန့ၣ် တၢ်လၢယဘၣ်သူၣ်ဘၣ်သးတခါန့ၣ်, တနံၤညါအံၤ ကယဲၢ်မ့ၢ်ယွၤအတၢ်ရဲၣ်တၢ်ကျဲၤခဲလၢာ်န့ၣ်, ကစၢ်ယွၤပာ်လီၤပာ်ဝဲဝံၤ ဒီးပာ်လီၤဃာ်ဝဲလၢနၤဒီးယၤ, ပကမၤလၢပှဲၤဒီးတဲဝဲဒၣ် ယနာ်သု လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဖီခိၣ်, လၢသုကမ့ၢ်ပှၤလၢအဂဲၤဆၢထၢၣ်န့ၣ်လီၤ. အဃိသတးပကထံၣ်ဘၣ်ဖဲလံာ်ရိမ့ၤ 1 အဆၢဖိ 15 န့ၣ်, စီၤပီလူးအဝဲဒၣ်စံၣ်တဲၤတဲလီၤတၢ်ဖဲန့ၣ်အခါ ပကထံၣ်ဘၣ်တၢ်ကတိၤတခါအံၤတဲဝဲဒၣ်, ဘၣ်ဆၣ်တုၤဘၣ်လဲၤခီဖျိတညီဘၣ်နီၤ, တဲဝဲဒၣ်ဒ်လဲၣ်, မၤသးဒ်န့ၣ်ဒီး ဖဲယသ့ဒီးယသးအိၣ်လၢယကစံၣ်တဲၤတဲလီၤတၢ်သးခုကစီၣ်လၢသုဝဲသ့ၣ်အအိၣ် လၢရိမ့ၤပူၤစ့ၢ်ကီးလီၤ. ဖံကအဲၣ်ဒိးမၤဝဲဒၣ် ဒီးပကထံၣ်ဘၣ်စ့ၢ်ကီးလံာ်မၤတၢ်အဆၢဒိၣ် 19, 21 စ့ၢ်ကီး, အဝဲဒၣ်တဲဝဲဒၣ် တၢ်သးခုကစီၣ်တဘျီဘျီလၢကလဲၤတဲဘၣ်လၢရိမ့ၤဝ့ၢ်န့ၣ်လီၤ. 19:21 န့ၣ်တဲဝဲဒၣ်ဒ်လဲၣ်, ပကထံၣ်ဘၣ်, တၢ်န့ၣ်တဖၣ်မၤသးဝံၤဒီး စီၤပီလူးပာ်အသးလၢအကလဲၤခီဂာ်မၤက့ၤတနံၤ, ဒီးအဃါယၤဝံၤဒီးကလဲၤဆူယရူၤၡလ့ၣ်, ဒီးစံးဝဲဒၣ်, ယလဲၤအိၣ်ဖဲန့ၣ်အလီၢ်ခံဒီး ယဘၣ်ထံၣ်ရိမ့ၤစ့ၢ်ကီးလီၤ. အဝဲဒၣ်တဲဝဲဒၣ်, ဘၣ်ဆၣ်ကဘၣ်လဲၤဝဲဒၣ်ဒ်ယွၤတၢ်တိာ်န့ၣ်, ပကထံၣ်ဘၣ်တၢ်မၤဟးဂီၤလွံၢ်ခါတခါလၢအမ့ၢ်ဒၣ် ကလံၤမုၢ်တွၤအံၤဒ်မ့ၢ်တၢ်လၢအမၤလၢာ်အီၤလီၤ. ဘၣ်ဆၣ်ကစၢ်ယွၤတဲအီၤဒ်လဲၣ်, ယဟ့ၣ်လီၤနၤပှၤကဘီဖိသ့ၣ်တဖၣ်ခဲလၢာ် လၢနကဒုးဆူၣ်ထီၣ်အဂံၢ်အဘါန့ၣ်လီၤ. အအံၤ မ့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤ. ဒီးအဝဲဒၣ်တဲဝဲဒ်လဲၣ်, လၢတၢ်ကီခဲအဒိၣ်ကတၢၢ်န့ၣ် ကစၢ်ယွၤအတၢ်အၢၣ်လီၤတထံၣ်ဒံး, မ့ၢ်တၢ်တခါလၢလီၤကမၢကမၣ်ဒိၣ်မး, သုတဟါမၢ်နီတဂၤဘၣ်. သုတဟါမၢ်နီတဂၤဘၣ်. ကဟးဂီၤဒၣ်ထဲတၢ်မနုၤလဲၣ်, ကဘီန့ၣ်လီၤ. မ့မ့ၢ်သုဝဲကိးဂၤဒဲးအံၤ မ့ၢ်သုကအိၣ်မူန့ၣ်လီၤ. အဃိအဝဲဒၣ်သဆၣ်ထီၣ်က့ၤဝဲဒၣ်ပှၤအခံဒၣ်လဲာ်လီၤ. ပမ့ၢ်ကွၢ်ဒၣ်လၢရိမ့ၤပူၤစ့ၢ်ကီးပထံၣ်ဘၣ်, ရိမ့ၤအဆၢဒိၣ် 5 အဆၢဖိ 3 တုၤလၢ 4 န့ၣ် တဲဝဲဒၣ်ဒ်လဲၣ်. ထဲန့ၣ်ဧိၤတမ့ၢ်ဘၣ်, မ့ၢ်ပသူၣ်ဖှံသးညီလၢတၢ်နးတၢ်ဖှီၣ်ပူၤစ့ၢ်ကီးလီၤ. အဂ့ၢ်ဒ်အံၤ, ပသ့ၣ်ညါလၢတၢ်နးတၢ်ဖှီၣ်မၤအိၣ်ဒီးတၢ်ဝံသးစူၤ, ဒီးတၢ်ဝံသးစူၤမၤအိၣ်ဒီးတၢ်မၤကွၢ်အတၢ်အုၣ်သး, ဒီးတၢ်မၤကွၢ်အတၢ်အုၣ်သးန့ၣ် ဒုးအိၣ်ထီၣ်တၢ်မုၢ်လၢ်လီၤ. မ့ၢ်စံးဒ်န့ၣ် တနံၤညါအံၤ ပဝဲလၢဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤ စီၤပီလူးဒုးသိၣ်လိပှၤ, တနံၤညါအံၤလၢပဟံၣ်ပူၤ လၢပတၢ်ကွၢ်ဆၢၣ်မဲာ်တခါဂ့ၤတခါဂ့ၤအပူၤန့ၣ် ကစၢ်ယွၤဒုးလဲၤခီဖျိပှၤတၢ်လၢကစၢ်ယွၤတၢ်တိာ်ကလၢပှဲၤထီၣ်, မုၣ်ကီၤလံၢ်ဒုးမၤတံာ်တာ်အကလုာ်ကလုာ်လီၤ. မုၣ်ကီၤလံၢ်ဒုးတြီကလုာ်ကလုာ်လီၤ. ဘၣ်ဆၣ်စီၤပီလူးတဲဒၣ်မနုၤလဲၣ်, လၢတၢ်ကွၢ်ဆၢၣ်မဲာ်အံၤ ပတၢ်မုၢ်လၢ်တဟါမၢ်ပ့ၤ ဒုးအိၣ်ဒီးပတၢ်မုၢ်လၢ် အဃိသတး ဖံလံးပံးကီၢ် 4 ဆၢဖိ 4 သးခုဝဲဒၣ် လၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ်လီၤ. အအံၤန့ၣ်မ့ၢ်စ့ၢ်ကီး တၢ်တခါလၢတဟါညါအံၤပမၤလိဘၣ်န့ၣ်လီၤ. တၢ်အလီၢ်ခံကတၢၢ်တၢ်မၤလိတခါ ဒီးကပာ်ကတီၢ်လီၤ. ကစၢ်ယွၤတပာ်ကတီၢ်ကလံၤမုၢ်ဘၣ်နီၤ. ပတထံၣ်ကလံၤမုၢ်ဝံၤဘၣ်နီၤ. လံာ်စီဆှံတဆၢအံၤ ပတထံၣ်ဘၣ်ကလံၤမုၢ်ဝံၤဘၣ်. တပာ်တီၢ်ဝဲဒၣ်ကလံၤမုၢ်ဘၣ်, ကလံၤမုၢ်တအိၣ်ကတီၢ်သးဘၣ်. ကစၢ်ယွၤမၤတၢ်မနုၤလဲၣ်, ဒီတဒၢဝဲဒၣ်လၢအဖိလၢအိၣ်လၢကဘီပူၤသ့ၣ်တဖၣ် လၢအၢၣ်လီၤဝဲတၢ်အၢၣ်လီၤလၢလၢပှဲၤပှဲၤလၢ ပှၤကဘီဖိသ့ၣ်တဖၣ် ဆၢထၢၣ်ဃုာ်ဒီး ပှၤကဘီဖိသ့ၣ်တဖၣ်လၢကလံၤမုၢ်အခၢၣ်သးန့ၣ်လီၤ. တနံၤညါအံၤ မတၤမးတြီကစၢ်ယွၤအတၢ်တိာ်တန့ၢ်ဘၣ်. ကမၤဟးဂီၤဝဲ, ကကူၣ်ဝဲလၢတၢ်ဂ့ၢ်အါမံၤဘၣ်ဆၣ်, ယွၤဆၢထၢၣ်ဃုာ်ဒီး အပှၤဂီၢ်မုၢ်သ့ၣ်တဖၣ်အံၤ လၢကဘီအသးကံၢ်ပူၤလီၤ. တမၤဟးဂီၤ တမၤကတၢၢ်ဝဲဒၣ် ကလံၤမုၢ်ဘၣ်ဆၣ်, အဝဲဒၣ်ကဟုကယာ်ဝဲဒၣ် ပှၤကဘီဖိတသံနီတဂၤဘၣ်. လၢခံ လဲၤတုၤဝဲဒၣ် လၢကီၢ်ဂ့ၤဂ့ၤဘၣ်ဘၣ်ကိးဂၤဒဲး တချုးတုၤလၢရိမ့ၤန့ၣ်, အဝဲသ့ၣ်တဖၣ် လဲၤဘါထုကဖၣ်ဘၣ်, တီၣ်ထီၣ်ဘၣ်ဒံးအစု လၢပကထံၣ်ဘၣ်ဒၣ်စီၤပီပျံၤအပၢ် လၢအမ့ၢ်ပှၤကီၢ်ဖိအခိၣ်, တၢ်မူထီၣ်ဂဲၤထီၣ်မၤသး, ဒီးကျဲဒီတဘိလၢအဝဲသ့ၣ်လဲၤတၢ်န့ၣ် ဖှံလီၤဘၣ်တၢ်သးခုကစီၣ်ဒီးယွၤတၢ်တိာ်လၢထီၣ်ပှဲၤထီၣ်န့ၣ်လီၤ. အအံၤမ့ၢ်ဒၣ်တဟါညါအံၤ တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤဝဲဒၣ် လၢတၢ်ကီခဲ ယွၤဒံးဘူးဒီးအဖိအလံၤသ့ၣ်တဖၣ်လီၤ. တနံၤညါအံၤ အလီၢ်မ့ၢ်အိၣ်မၤကတၢၢ်ဝဲဒၣ် ကလံၤမုၢ်သ့ဘၣ်ဆၣ်, တနံၤညါအံၤ မ့ၢ်တမၤကတၢၢ်ဝဲဒၣ်ကလံၤမုၢ်ဒၣ်လဲာ်န့ၣ် အဝဲဒၣ် တဟ့ၣ်လီၤဝဲဒၣ် အဖိအလံၤသ့ၣ်တဖၣ်လၢကလံၤမုၢ်အကျါဘၣ်, ဒီတဒၢဝဲဒၣ်လၢကလံၤမုၢ်အကျါ လၢဆၢထၢၣ်ဃုာ်ဒီး ဖိအလံၤသ့ၣ်တဖၣ်အံၤ လၢကဘီအခၢၣ်သးန့ၣ်လီၤ. န့ၣ်မ့ၢ်တဟါညါအံၤ ကစၢ်ယွၤအကလုၢ်ကထါလၢစံးဝဲဒၣ် သုတဟးဂီၤနီတဂၤဘၣ်. အဂ့ၢ်ဒ်လဲၣ်, ကစၢ်ယွၤအကလုၢ်ဆၢထၢၣ်ဒီးအပှၤဂီၢ်မုၢ်သ့ၣ်တဖၣ်အဃိန့ၣ်, တနံၤညါအံၤ ပဝဲပှၤဂီၢ်မုၢ် ယွၤပှၤဂီၢ်မုၢ်ကိးဂၤဒဲး တၢ်ကွၢ်ဆၢၣ်မဲာ် တၢ်ကီတၢ်ခဲကဟဲဝဲဒၣ်လၢကျဲအကျိၤကွာ်အါမးလီၤ. ဘၣ်ဆၣ် တနံၤညါအံၤ ယွၤဆၢထၢၣ် ဒီးအဖိအလံၤသ့ၣ်တဖၣ် လၢတၢ်ကီခဲအကတၢၢ် အဝဲဒၣ်အိၣ်ဝဲဒၣ်ဒ်ဘူၣ်ထီၣ် လၢကမၤစၢၤပှၤဒီး ကမၤထူၣ်ဖျဲးပှၤ, ဒီးယွၤအတၢ်တိာ်လၢပှဲၤဝဲဒၣ် လၢမတၤမၤတြီတန့ၢ်အံၤ ကလၢထီၣ်ပှဲၤထီၣ်ဝဲဒၣ်လၢနဃိ, လၢယဃိ, ဒီးယွၤမ့ၢ်ကဘၣ်တၢ်စံးထီၣ်ပတြၢၤတက့ၢ်န့ၣ် မ့ၢ်ဟးထီၣ်ဆၢကတီၢ်နၣ်ရံၣ်အံၤ ပဒုးသ့ၣ်နီၣ်ထီၣ်က့ၤ ကစၢ်ယွၤအတၢ်အၢၣ်လီၤလၢအစံးဝဲဒၣ် တၢ်ဒံကီ ယွၤဒံဘူၣ်ဒီးပှၤလီၤ. မ်ယွၤဆိၣ်ဂ့ၤက့ၤပှၤမုၣ်ကိးဂၤဒဲးလၢအိၣ်လၢတၢ်အကီကတၢၢ်ဆၢကတီၢ်ခဲအံၤ သ့ၣ်ညါယွၤအိၣ်ဒီးနၤအဘူးကတၢၢ် လၢကမၤစၢၤနၤလၢတၢ်ကီကတၢၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ.